ကညီမုၢ်ဖိသးဘိခဲလၢာ်သ့ၣ်သုဧၢ, အိၣ်ဆူၣ်သုဝဲကိးနီၢ်ဂၤဒဲးကစီဒီဧါ. အဝဲအံၤမ့ၢ် 21 ယၤဖိအဒ့ၣ်သနံးအတၢ်ကစီၣ်လၢဆူအကျီယီၤကျၢၢ်န့ၣ်လီၤ. ဆူတၢ်ကစီၣ်အခိၣ်တီ အမဲရကၤသုးဝဲၤလီၢ်ခိၣ်သ့ၣ်တၢ်ဘျၢခိၣ်သ့ၣ်နီၣ်ဂံၢ် 1 အခီပညီ ပှၤလၢအသ့ၣ်ညါခူၣ်ထီၣ်အီၣ်ပှၤလၢတသ့ၣ်ညါလဲၤခါကပၤအတၢ်ကစီၣ်သၢတီၤတတီၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, တၢ်ဘျၢခိၣ်သ့ၣ်နီၣ်ဂံၢ် 1 လၢအမ့ၢ်ဝဲဒၣ်တၢ်ဖိသဲစး ယကွဲးဆီရဲၣ်အီၤတတီၤဘၣ်တတီၤလၢအလီၤဂာ်ဒၣ်ဝဲဒ်သိးဒီး တၢ်မၤလိဝဲဒၣ်ထံရူၢ်ကီၢ်သဲးစဲအံၤအတၢ်ကတိၤလၢအမ့ၢ်ဖိသဲစး ဒီးကယဲၢ်ပှၤလၢအဒိကနၣ်ဘၣ်ဝဲတၢ်ကစီၣ်ဖိအဝဲအံၤကိးဂၤဒဲးန့ၣ် ကမၤအဝဲဒၣ်အသးဒ်သိးဒီးအမၤလိန့ၢ်ဘၣ်ဝဲထံရူၢ်ကီၢ်သဲးစဲအံၤအတၢ်ကတိၤဖိတဖျၢၣ်လၢအမ့ၢ်ဖိသဲစးစံးတၢ်န့ၣ် လီၢ်ခီဝဲဘၣ်မ့ၢ်ဒ်အံၤလီၤမၢအသိးန့ၣ်လီၤ. ဒီးမ့မ့ၢ်လၢသၢတီၤတတီၤအခီအံၤန့ၣ် တချုးဒံးလၢပလဲၤဒံးလၢတၢ်ကစီၣ်ဒံးဘၣ်အသိး ဒီးဒ်အလီၢ်အိၣ်ဝဲဒၣ်အသိးန့ၣ် ပကဟံးန့ၢ်ဝဲဒၣ် တၢ်နၢ်ပၢၢ်လိာ်သးတစဲးဖိဒ်အံၤလီၤ. တၢ်တၢတမံၤန့ၣ် တၢ်လၢယၤန့ၣ် ဘၣ်ဃးဒီးတၢ်ထီဒုၣ်ထီဒါခိၣ်နၢ် ဒီးတၢ်ကတိၤဆါခိၣ်နၢ်သ့ၣ်တဖၣ်န့ၣ် တမ့ၢ်ယတၢ်လုၢ်တၢ်လၢ်ဘၣ်. နာ်သက့ဒီး ယကွဲးတၢ်တခါအံၤန့ၣ် ယကဘၣ်ကွဲးအီၤတီတီလိၤလိၤဒ်တၢ်ကဲထီၣ်သးအတၢ်ဂ့ၢ်တၢ်ကျိၤအဃိန့ၣ်ဒီး ကပာ်ဃုာ်ဝဲဒီးခိၣ်နၢ်ဝံသးစူၤလီၤ. ဒီးခံခါတခါအဂီၢ်န့ၣ်မ့ၢ်ဝဲဒၣ် အဒိပှၤလဲၤတခွဲဖိတဂၤ အဝဲထံၣ်ဝဲဒၣ်လၢတၢ်တပိာ်ဖးဒိၣ်တလိၣ်အဖီလာ်န့ၣ် ညၣ်မိၢ်တၢ်အါမးနာ်သက့ဒီး အဝဲကဂီၤလီၤတခွဲဆၣ်န့ၣ်တန့ၢ်ဘၣ်. အဝဲကဘၣ်လဲၤဃုပျီထီၣ်က့ၤဝဲတုၤအဃုပျီထီၣ်ဝဲဝံၤဒီးဂီၤလီၤတခွဲဆၣ်တုၤလီၤလၢညၣ်အအိၣ်န့ၣ်လီၤ. တၢ်တတီၤအံၤန့ၣ် မၤသးဒ်သိးဒီးတၢ်ဃုပျီထီၣ်ဝံၤတၢ်တပိာ်အဃိန့ၣ်ဒီး လၢတၢ်ဆၢကတီၢ်အါတစဲး ဝံသးစူၤနၢ်ပၢၢ်လိာ်သး ဒီးတၢ်သၢမံၤတမံၤ တၢ်သၢမံၤတမံၤခီန့ၣ် ကညီပှၤမံၤပှၤပှၢ်အတၢ်ကတိၤဒိလၢအစံးဝဲ ထိၣ်သူအိၣ်ဒီးသကိး ဆီဝါအိၣ်ဒီးသကိး ညၣ်ဆါညၣ်ဆါ လူၤသကိးညၣ်ကိၣ်ညၣ်ကိၣ် လူၤသကိးအဃိန့ၣ်ဒီး တၢ်ကတိၤဝဲအခီပညီန့ၣ်မ့ၢ်ဝဲဒၣ် နမ့မ့ၢ်ထိၣ်သူန့ၣ် ကယဲၢ်ထိၣ်သူမ့ၢ်နသကိးခဲလၢာ်, နမ့မ့ၢ်ဆီဝါန့ၣ် ကယဲၢ်ဆီဝါမ့ၢ်နသကိးခဲလၢာ်လီၤ. ဒီးနမ့မ့ၢ်ညၣ်ကိၣ် နဘၣ်လူၤနသကိးလၢညၣ်ကိၣ်, နမ့မ့ၢ်ညၣ်ဆါ နဘၣ်လူၤနသကိးလၢညၣ်ဆါလီၤ. အဃိဒီးဖဲဖဲအံၤန့ၣ် ဝံၤလီၢ်ခံန့ၣ် ပကလဲၤက့ၤဆူတၢ်ကစီၣ်ဒ်အလီၢ်အိၣ်ဝဲအသိးန့ၣ်လီၤ. မ့ၢ်လၢယထီၣ်မၤလိဘၣ်ထံရူၢ်ကီၢ်သဲးစဲအံၤအတၢ်မၤလိဒီးပဒိၣ်တီနံဒ်သိးသိးလၢ KNU အိးထီၣ်ဝဲအဃိ ယနၢ်ပၢၢ်ထံရူၢ်ကီၢ်သဲးစဲအံၤအတၢ်ကတိၤတကဲတမှဲလီၤ. ဒီးစးထီၣ်ဖဲမူတူစ့ဖိကၠီနံၤကဲထီၣ်ဝဲဒၣ်ခိၣ်နၢ်လၢ KNU အဖီခိၣ်လံန့ၣ် ယထံၣ်ဘၣ်ဝဲဒၣ်လၢတၢ်နၢ်ပၢၢ် တၢ်ဖိသဲစးအံၤန့ၣ် မ့ၢ်လၢအတၢ်ဂံၢ်စၢ်ဘါစၢ်အိၣ်ဝဲအဃိ ယကဘၣ်ကွဲးတၢ်တခါအံၤန့ၣ် တခီလၢ 2015 န့ၣ်လံ. ဘၣ်ဆၣ်မ့ၢ်လၢ တၢ်ဘၣ်ဆဲးဘၣ်တီၤ ကဝၢ်ကၠီၣ်ဘၣ်တၢ်သၣ်လီၤ. တၢ်အမိၢ်လံၤဖံပှၢ်လၢအကအုၣ်အသးလၢယတၢ်ကွဲးအဂီၢ်န့ၣ် မ့ၢ်တအိၣ်ဘၣ်ဒီး ဒီးကမျၢၢ်လၢထံဖိကီၢ်ဖိဒီး KNU, KNLA, KNDO အခိၣ်အနၢ် လၢအသးစၢ်သ့ၣ်တဖၣ်န့ၣ် ကနၢ်ပၢၢ်ဝဲဒၣ်အခီပညီန့ၣ် မ့ၢ်တၢ်လၢအကီဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် ယသ့ၣ်ညါဝဲဒၣ်လီၤတံၢ်, ပှၤတစိၤလဲၤဝဲန့ၣ် ပှၤတစိၤကဘၣ်ဟဲဝဲလီၤ. အဃိဒီးယတၢ်ကွဲးအဝဲအံၤန့ၣ် အတၢ်တီၢ်န့ၣ်မ့ၢ်ဒၣ်လၢ ပှၤတစိၤလၢအကဟဲ ပှၤသးစၢ်သ့ၣ်တဖၣ်န့ၣ်အဂီၢ်လီၤ. မ့ၢ်လၢမနုၤအဃိလဲၣ်န့ၣ် ကနၣ်ဒီးဝးလၢမူတူစ့ဖိဒီးကၠီနံၤအတၢ်ကတိၤလၢအစံးဝဲ တၢ်လၢတၢ်ဒုးတၢ်ယၤန့ၣ် ပမၤဝံၤလံ ပကမၤက့ၤအီၤလၢထံရူၢ်ကီၢ်သဲးန့ၣ်လီၤ. ဒီးအဝဲအံၤန့ၣ် ပယီၤသုးအသဲစး 2018 တဖီဒီးအဝဲသ့ၣ် KNU အသဲစးဘၣ်အဃိ ပယီၤကတိၤထံရူၢ်ကီၢ်သဲးဒီးအဝဲသ့ၣ်တသ့ဘၣ်, ဒီးတမၤစ့ၢ်ကီးဝဲဘၣ်. မ့ၢ်လၢတဖီသဲစးဒီးအဝဲသ့ၣ်အသဲစးဘၣ်အဃိန့ၣ်လီၤ. ကတိၤတၢ်ဒီးအဝဲသ့ၣ်သ့န့ၣ် မ့ၢ်ထဲန့ၣ်လၢတၢ်ပတုာ်တၢ်ခးအဂ့ၢ်တခါန့ၣ်ဧိၤလီၤ. ဒ်တၢ်ပတုာ်တၢ်ခးအလံာ်ဃံးဃာ်အိၣ်ဝဲဒၣ်အသိးန့ၣ် နဘၣ်ဂဲၤစံဂဲၤကတိၤန့ၢ်ဒၣ်လၢ တုၤမ့ၢ်နဂဲၤစံဂဲၤကတိၤလၢတၢ်ကိးမံၤဒဲးဝံၤ နမ့ၢ်ထံၣ်ဝဲဒၣ် အဆၢလၢအဟးထီၣ်လၢ နကဲဘျုးကစီဒီလၢတၢ်ပတုာ်တၢ်ခးအလံာ်ဃံးဃာ်ပူၤ, အလံာ်ဃံးဃာ်အိၣ်ဝဲဒၣ်အသိးန့ၣ် ဝံၤမး နဘၣ်ကတိၤကဒီးတၢ်ဆူမဲာ်ညါတခါ ဒီးတၢ်ဆူမဲာ်ညါတခါန့ၣ် တချုးလၢနကတိၤဒံးဘၣ်န့ၣ် နဘၣ်အိၣ်ကဒီးဒီးလံာ်ဃံးဃာ်တဘ့ၣ် လၢခံခီယၢ်ပှၤကကတိၤသကိးမတၤဒုအဂ့ၢ်လဲၣ်, ဒီးမတၤဒုတခါတမံၤမံၤလီၤတံၢ်လီၤဆဲး, နမ့ၢ်ထံၣ်န့ၢ်လၢတၢ်အဆၢဟးထီၣ်လၢတဒ်သိးဒီး အန့ၣ်တၢ်ပတုာ်တၢ်ခးအလံာ်ဃံးဃာ်ဘၣ်တခီ နဘၣ်ဟးထီၣ်ကွံာ်လၢတၢ်ပတုာ်တၢ်ခးအပူၤန့ၣ် ချ့သဒံး မ့ၢ်ဒ်သိးဒီး နသုတတူၢ်ဘၣ်ဒုၣ်ဒါအတၢ် ကူၣ်တရံးဖီၣ်နၤလၢကျဲအါဘိအဂီၢ်တဂ့ၤ. နဘၣ်က့ၤကဒါက့ၤလၢနနီၢ်ကစၢ်အကျဲန့ၣ်လီၤ. နဟးထီၣ်မ့ၢ်တချ့ဘၣ်ဒုန့ၣ် နဘျါလီၤ. ကွၢ်အဒိအဂ့ၤကတၢၢ်ဒီးအဘၣ်ကတၢၢ်န့ၣ်မ့ၢ်ဝဲ ပၤလးစတဲးဒီးအံၣ်စရ့လး တခီဒီးတခီ အဝဲသ့ၣ်အသဲစးတဖီၣ်လိာ်သးဘၣ်အဃိန့ၣ်ဒီး ကဲထီၣ်တၢ်ဒုးတၢ်ယၤ ယံာ်တ့ၢ်မၤဝံၤအလီၢ်ခံ စးထီၣ်ဖဲ 1760 အပူၤ သုကထံၣ်ဘၣ်ဝဲဒၣ်လၢယိၤဆူၣ်အတၢ်ကစီၣ်အပူၤန့ၣ် အဘူးကတၢၢ်န့ၣ် ဖဲ 2021 သုကထံၣ်ဘၣ်ဝဲလၢယိၤဆူၣ်အတၢ်ကစီၣ်အပူၤ တၢ်ယုၢ်တၢ်ဒုးန့ၣ် ယံာ်ဒၣ်တၢ်လွံၢ်သီလီၤ. ပၤလးစတဲးအတၢ်ဖးဒိၣ်လီၤပှီၢ်တဘျုးဖျၢၣ်ဒီး အံၣ်စရ့လးနာ်က့လီၤစ့လီၤစှၤတကဲ ဝံၤမၤကဒီးတၢ်ပတုာ်တၢ်ခး ဒီးမ့ၢ်လၢတခီဒီးတခီ အဝဲသ့ၣ်တဒိးန့ၢ်ဘၣ်ဝဲတၢ်သးမံဒ်သိးဒီး အဝဲသ့ၣ်သဲစးအိၣ်ပာ်စၢၤဘၣ်အဃိန့ၣ်လီၤ. ခါလၢကဟဲကခးကဒီးလီၤ နီၢ်ခိးကွၢ် တၢ်လၢမူတူစ့ဖိဒီးကၠီၤန့ၣ် ဒုးအိၣ်ထီၣ်ဝဲဒၣ်တၢ်ဂူထီၣ်ပသီထီၣ်အတၢ်မၤလၢအမ့ၢ်ဝဲဒၣ်မုၢ်ကျိၤဝဲၤကွာ်အတၢ်မၤ လၢတၢ်ပတုာ်တၢ်ခးအတၢ်အဆၢကတီၢ်အပူၤန့ၣ် တမ့ၢ်လၢအဖီၣ်လိာ်မံလိာ်သးဒီးတၢ်ပတုာ်တၢ်ခးအတၢ်သိၣ်တၢ်သီဘၣ်ဒီးတၢ်လၢမုၢ်ကျိၤဝဲၤကွာ်န့ၣ် တၢ်လၢမုၢ်ကျိၤဝဲၤကွာ်န့ၣ် တမ့ၢ်ထံရူၢ်ကီၢ်သဲးအတၢ်မၤဘၣ်အဃိ ကဲထီၣ်က့ၤဝဲဒၣ်တၢ်မၤကမၣ်တၢ်မၤဟးဂီၤ တၢ်ပတုာ်တၢ်ခးအတၢ်ခွဲးတၢ်ယာ်အဃိ ကဲထီၣ်တၢ်ကမၣ်ဖးဒိၣ်ပၢၢ်တုၤလၢတၢ်အိၣ်ဖှိၣ်တဘျီလၢ်လၢ် တၢ်ကတိၤသကိးက့ၤတၢ်ပတုာ်တၢ်ခးအဂ့ၢ် ဒ်သိးဒီးလံာ်ဃံးဃာ်အိၣ်ဝဲဒၣ်အသိးန့ၣ် တၢ်ဆၢကတီၢ်တအိၣ်လၢၤဘၣ်. ဒီးဘၣ်ကတိၤသကိးက့ၤဒၣ်ထဲန့ၣ်လၢ တၢ်ဂူထီၣ်ပသီထီၣ်မုၢ်ကျိၤဝဲၤကွာ်အတၢ်မၤအဂ့ၢ်တခီန့ၣ်လီၤ. အမဲာ်ညါ လၢပယီၤသုးဒီးပယီၤ NLD အပဒိၣ်ကီၢ်တၢ်အိၣ်ဖှိၣ်အါဘျီအါဘျီဝံၤလံန့ၣ် ပယီၤသုး NLD အခၢၣ်စးပှၤကတိၤတၢ်ပၢလၢအဘၣ်ကဲဝဲဒၣ်ထီဘိတၢ်အိၣ်ဖှိၣ်အပှၤပၢအပှၤကယၢကယဲတၢ် အူစီၤထ့ တချုးလဲၤဒံးလၢတၢ်အိၣ်ဖှိၣ် တၢ်ကတိၤသကိးဒံးဘၣ်န့ၣ် အဝဲဘိးဘၣ်သ့ၣ်ညါဆိလီၤပာ်စၢၤဝဲဒၣ် ကယဲၢ်ပှၤလၢအဟဲထီၣ်တၢ်အိၣ်ဖှိၣ်လၢကသ့ၣ်ညါဆိပာ်စၢၤဝဲဒၣ်အဂီၢ်န့ၣ်ဒ်အံၤ, လၢတၢ်အိၣ်ဖှိၣ်တဘျီညါအံၤန့ၣ် ဒီတကတီၢ်ညါအပူၤ တၢ်ဂ့ၢ်တၢ်ကျိၤလၢပကတိၤသကိးလံအီၤအါဘျီလၢပတဒိးန့ၢ်ဘၣ်တၢ်သးလီၤပလိာ်ဘၣ်သ့ၣ်တဖၣ်န့ၣ် ပကလဲၤကပာ်ကွံာ်အီၤ, ဒီးပကဟ့ၣ်ဂံၢ်ဘါက့ၤကဒါက့ၤလၢ တၢ်ကတိၤသကိးတၢ်လၢပဒိးန့ၢ်ဘၣ်တၢ်သးလီၤပလိာ်အစၢသ့ၣ်တဖၣ် အတၢ်ဂ့ၢ်တၢ်ကျိၤတဖၣ် မ့ၢ်လၢတၢ်ဆၢကတီၢ်စှၤဝဲအဃိန့ၣ်လီၤ. အဝဲအံၤန့ၣ် ပှၤဒိကနၣ်တၢ်ဖိသ့ၣ်တဖၣ်ကသ့ၣ်ညါဘၣ်ဝဲလီၤတံၢ်လၢ တၢ်တြီတံာ်တာ်ကွံာ် တၢ်ကတိၤသကိးတၢ်ဘၣ်ဃးဒီးတၢ်ပတုာ်တၢ်ခးအဂ့ၢ်န့ၣ်လံလီၤ. တၢ်အဝဲအံၤန့ၣ် မ့ၢ်ပယီၤသုးဒုးယၤအတၢ်ဒုးတၢ်ယၤအကျဲဖးဒိၣ်တဘိလၢအမ့ၢ်ဝဲဒၣ် တၢ်ကူၣ်တရံးလၢပယီၤအကျိာ်န့ၣ် စဲးပရံယဲၢ် ကျဲအဝဲအံၤန့ၣ် အိၣ်ဒီးအတၢ်မၤလိအကၠိ အိၣ်ဒီးအတၢ်မၤလိအလံာ်နဲၣ်ကျဲ ဒီးပယီၤသုးဆှၢအပှၤလၢကၠိအဝဲအံၤန့ၣ် အါဂၤဒီးဖျိထီၣ်အါဂၤ ဟဲက့ၤသိၣ်လိကဒါက့ၤဝဲလၢအသုးအဖၠၣ်စိမိၤအပူၤ ယံာ်တမၤလံအဃိ ပယီၤသုးခိၣ်နၢ်လၢအဖျိထီၣ်ပယီၤသုးအဖၠၣ်စိမိၤသ့ၣ်တဖၣ်န့ၣ် နၢၤပာ်စၢၤဝဲကိးဂၤဒဲးန့ၣ်လီၤ. ဒီးတုၤမ့ၢ် အန့ၣ်ကလုာ်ဒူၣ်ဖိသ့ၣ်တဖၣ် သ့ၣ်ညါနၢ်ပၢၢ်လၢ အန့ၣ်ကတိၤသကိးတၢ်ပတုာ်တၢ်ခးဒ်လံာ်ဃံးဃာ်အသိးအပူၤတသံလၢၤဘၣ်န့ၣ် သ့ၣ်ညါလီၤတံၢ်သကိး အန့ၣ်တၢ်ပတုာ်တၢ်ခးလၢကတိၤက့ၤဝဲတသံလၢၤဘၣ်တဘျီန့ၣ် အဝဲအ့ၣ် NLD ပဒိၣ် အူသ့ၣ်စ့ၣ်ကနၣ်က့ၤတၢ်တကဲလၢၤဘၣ်အဃိ အူသ့ၣ်စ့ၣ်ဃ့ဟးထီၣ်ဝံၤလၢကီၢ်ခိၣ်အလီၢ် လၢခံ NLD နာ်တက့ၢ် တူၢ်က့ၤဝဲတသံလၢၤဘၣ်အဃိန့ၣ် အဝဲသ့ၣ်လီၤကိးထီၣ်အသးဒီးဆၢတဲာ်လီၤက့ၤဝဲဒၣ်လၢ NLD အတၢ်အိၣ်ဖှိၣ် ကဒဲကဒဲဒၣ်ဝဲအပူၤလၢပယီၤခိၣ်နၢ်တပာ်နီတဂၤဘၣ်န့ၣ် လၢတၢ်ဃုထၢလၢခံမ့ၢ်ဟဲန့ၣ် 2800 တၢ်ဘျၢခိၣ်သ့ၣ်လၢအမ့ၢ်ပယီၤသုးကွဲးဝဲဒၣ်န့ၣ် ပသူအီၤတသံလၢၤဘၣ်လံတက့ၢ်. မ့ၢ်လၢအတဖီၣ်ဒီး အတဖီၣ်မံလိာ်သးဒီး ပဝဲဒၣ်ပ democracy သဲစးဘၣ်အဃိ ပမ့ၢ်သူကဒီးအီၤဆူမဲာ်ညါန့ၣ် ပကလီၤပှီၢ်ကွံာ်လၢထံအါဘ့ၣ်ကီၢ်အါဘ့ၣ်အမဲာ်ညါ ဒီးဟီၣ်ခိၣ်ဒီဘ့ၣ်အမဲာ်ညါန့ၣ် လီၤတံၢ်လီၤ. ဒီးဖဲဖဲအံၤန့ၣ် တုၤမ့ၢ်ပယီၤသုးခိၣ်နၢ်သ့ၣ်တဖၣ် ဃုသ့ၣ်ညါဒီးသ့ၣ်ညါဘၣ်ဝဲဒၣ် NLD အတၢ်ဆၢတဲာ်တဘျီဃီ ပယီၤသုးခိၣ်နၢ်သ့ၣ်တဖၣ်န့ၣ် ကူၣ်လိာ်လိာ်အသးလၢ ပယီၤသုး တၢ်ခူသူၣ်အတၢ်အိၣ်ဖှိၣ်အပူၤ လၢအမ့ၢ်ဝဲဒၣ် မ့မ့ၢ်ပှၤဖီၣ်တၢ်စုကဝဲၤလၢအဒုးတၢ်ဒီးပှၤသ့ၣ်တဖၣ်လၢ အမၤတၢ်ပတုာ်တၢ်ခးဒီးပှၤသ့ၣ်တဖၣ်န့ၣ် ပစၢဃာ်ကွံာ်အဝဲသ့ၣ်ဒီးတၢ်ဂုၤထီၣ်ပသီထီၣ်အမုၢ်ကျိၤဝဲၤကွာ်အပျံၤဖးဒိၣ်န့ၣ် ဝံၤလံကျၢၤလံထူၣ်ဖျဲးတန့ၢ်လၢၤဘၣ် အဝဲန့ၣ်လီၤတံၢ်လံ. မ့မ့ၢ်လၢ NLD ခိၣ်နၢ်တခီန့ၣ် ပကဘၣ်ပကၠီၤဒီးကွၢ်တၢ်ဆၢကတီၢ် တုၤမ့ၢ်တၢ်ဆၢကတီၢ်ဘၣ်လံန့ၣ် ပကဘၣ်တဖိဖီၣ်ကွံာ်အဝဲသ့ၣ်ခဲလၢာ်လီၤ. ပမ့ၢ်တမၤအီၤဒ်န့ၣ်ဘၣ်ဒီး ပကဘၣ်လူၤပိာ်မၤထွဲအဝဲသ့ၣ် democracy အသဲစးအခံန့ၣ်လီၤ. တၢ်အဝဲအံၤန့ၣ် လ့ၤတက့ၤ ပမၤတသ့ဘၣ်ဒီး ပမၤအီၤတသ့ဘၣ်ဒီး ပတမၤအီၤဘၣ်. မ့ၢ်လၢပသုးခိၣ်ကျၢၢ်အီၣ်ဆၣ်ပာ်လီၤန့ၢ်ဃာ် န့ၢ်ပှၤသဲစးလၢပဝဲဒၣ်ပှၤပယီၤဖိအဂီၢ်လၢတၢ်ခူသူၣ်အပူၤလီၤဆီဆီလၢကလုာ်ဂၤ တသ့ၣ်ညါထွဲပခံနီတဂၤဘၣ်န့ၣ် အိၣ်ဝဲလီၤတံၢ်လီၤဆဲးအဃိန့ၣ်လီၤ. အန့ၣ်နထံၣ်ဧါ အီၣ်ဆၣ် ဒီးဖဲ 2021 နံၣ် လါနိၣ်ဝ့ဘၢၣ်အတၢ်ဃုထၢဝံၤ NLD မၤနၢၤကဒီးတၢ် 80% အဃိ အဝဲကကဲထီၣ်ဘၣ်ကဒီးပဒိၣ်လၢအဖီၣ်သဲစးလၢကထီၣ်ပၢဘၣ်တၢ်ဆူမဲာ်ညါ 5 နံၣ်ကဒီးန့ၣ်လီၤ. ဒီးဒ်သိးဒီး တၢ်ဃုထၢခိၣ်နၢ်အသီသဲစးအိၣ်ပာ်စၢၤဝဲဒၣ်အသိးန့ၣ် ပဒိၣ်အလီၢ်လံၤတဖုလၢကဘၣ်မၤဝံၤက့ၤအတၢ်မၤဒီးပဒိၣ်အထီၣ်လၢအသီတဖုလၢအကကတဲာ်ကတီၤသးလၢကထီၣ်ပၢတၢ်အဂီၢ်န့ၣ် မ့ၢ်တၢ်ဆၢကတီၢ်ခံလါပှဲၤပှဲၤ ဒီးတုၤမ့ၢ်အနုာ်လီၤလၢသၢလါတလါအဆိကတၢၢ်တသီဂီၤခီ 8 နၣ်ရံၣ်တခီန့ၣ် အဝဲသ့ၣ်ကဘၣ်ဆ့ၣ်နီၤလၢ န့ၣ်ဘျီၣ်ဒိၣ်အတၢ်အိၣ်ဖှိၣ်အလီၢ်ဆ့ၣ်နီၤအပူၤ ဘၣ်လီၤဘၣ်စးခဲလၢာ်ခဲဆ့ဒီး အိၣ်ဖှိၣ်ဆီလီၤရဲၣ်လီၤကျဲၤလီၤဃုထၢထီၣ်န့ၣ် ကီၢ်ခိၣ်ကီၢ်နၢ် ဒ်အလီၢ်အိၣ်ဝဲဒၣ်အသိးဒီး ကိတိာ်ခိၣ်ကျၢၢ် ဒီးကိတိာ်အါခိၣ်လၢ အန့ၣ်ဝဲၤကျိၤခိၣ်သ့ၣ်ကိးဘိဒဲးအပူၤဒီး တုၤမ့ၢ်မုၢ်နၤခီ 12 နၣ်ရံၣ်ဟဲတုၤလံဒီး တုၤဝဲန့ၣ် ပဒိၣ်ထီၣ်သီအမံၤအသၣ်ဒီးအမူအဒါအလီၢ်အလၤလၢအဝဲသ့ၣ်ဆီလီၤပာ်စၢၤဝဲဒၣ်န့ၣ် အဝဲသ့ၣ်ကဘၣ်ဘိးဘၣ်ရၤလီၤဝဲဒၣ်လၢအဝဲသ့ၣ်ပဒိၣ်ထံဟူဖီၣ်သဲစးအသန့အပူၤ ဒီးပဒိၣ်ဖီၣ်သဲစးကလံၤဒၢအသန့ လၢထံကီၢ် ဒီးဘၣ်ကနၢ်ဟူဘၣ်ဝဲ ကသ့ၣ်ညါဘၣ်ဝဲ ဒီးသ့ၣ်ညါဘၣ်ဝဲခဲလၢာ် ဒီးကထံၣ်ဘၣ်ဝဲခဲလၢာ်အဂီၢ် ဒီးကယဲၢ်ထံကီၢ်လၢအအိၣ်လၢဟီၣ်ခိၣ်ဒီဘ့ၣ်ဖၢခိၣ်ကီၢ်ဘ့ၣ်ဒဲးလၢအသ့ၣ်ညါကီၢ်ပယီၤခဲလၢာ် ဒီးကပာ်ဂၢၢ်ပာ်ကျၢၤအဝဲသ့ၣ်လၢအမ့ၢ်ကီၢ်ပယီၤပဒိၣ်လၢအဖီၣ်သဲစးကသ့ဝဲဒၣ်အဂီၢ်န့ၣ်လီၤ. ဒီးတုၤမ့ၢ်လၢ သၢလါတလါခံသီတသီ မုၢ်ဆါခီ မုၢ်ဝါထီၣ်ဂီၤခီ 12 နၣ်ရံၣ် မုၢ်ဆါခီဝံၤန့ၣ် ကယဲၢ်ဟီၣ်ခိၣ်ချၢဃံထံကီၢ်သ့ၣ်တဖၣ်န့ၣ် လၢအဝဲသ့ၣ်ညါကီၢ်ပယီၤဒီးရ့လိာ်မုာ်လိာ်ဒီးကီၢ်ပယီၤသ့ၣ်တဖၣ်န့ၣ် ကိးဘ့ၣ်ဒဲး မူဒါအိၣ်ကဒီးဝဲဒၣ်လၢကဘၣ်ထုးထီၣ်ရၤလီၤကဒီးအဝဲသ့ၣ်အတၢ်ကစီၣ်လၢအမ့ၢ်တၢ်တူၢ်လိာ်မုာ်ကီၢ်ပယီၤအပဒိၣ်အသီတဖုအံၤလၢအမ့ၢ်ပဒိၣ်လၢအဖီၣ်သဲစးလၢအဝဲသ့ၣ်အကီၢ်ဒၣ်ဝဲအပူၤ ဒီးဘၣ်ဆှၢလီၤစ့ၢ်ကီးဝဲတၢ်တူၢ်လိာ်မုာ်ဒီးတၢ်ဆၢဂ့ၤဆၢဝါအလံာ် လၢကီၢ်ပယီၤပဒိၣ်အသီအဂီၢ် ထဲန့ၣ်ခံသီအတီၢ်ပူၤန့ၣ် အဝဲသ့ၣ်ဘၣ်မၤဝဲတုၤအဝံၤလီၤ. မ့ၢ်တုၤတၢ်တဘျီညါအံၤန့ၣ် ပဒိၣ်အသီတဖုအံၤန့ၣ် ကဲထီၣ်ဝဲလံလၢကီၢ်ပယီၤပဒိၣ်လၢအဖီၣ်သဲစးလၢအထံအကီၢ်ဒၣ်ဝဲအပူၤ, ဒီးဖီၣ်သဲစးလၢဟီၣ်ခိၣ်ဒီဘ့ၣ်အဖၢခိၣ်န့ၣ်လီၤ. အဝဲအံၤမ့ၢ်တၢ်ဃုထၢပဒိၣ်အသီ အသဲစးန့ၣ်လီၤ. အဃိဒီး 2021 နံၣ် လါနိၣ်ဝ့ဘၢၣ် အတၢ်ဃုထၢ NLD မၤနၢၤတၢ် 80% မ့ၢ်တၢ်ဖးလၢအအါကတၢၢ် ဒီးအဝဲသ့ၣ်မ့ၢ်ပဒိၣ်လီၢ်လံၤလၢအပၢတံာ်တာ်တဖု လၢအဘၣ်ပစိာ်ပၢကဒံကဒါဆူမဲာ်ညါ ဆူမဲာ်ညါလၢတၢ်မၤကတၢၢ်ကွံာ်အဝဲသ့ၣ်အတၢ်ဖံးတၢ်မၤ တၢ်ပၢတၢ်ပြးအမူအဒါဝံၤဒီး ဟ့ၣ်ခီက့ၤပဒိၣ်လၢအကထီၣ်အသီလၢအသီတဖုအံၤ အစုပူၤ ဖဲခံလါပှဲၤထီၣ်တီတီ အဝဲသ့ၣ်ကဘၣ်ကိးထီၣ်ဝဲ ဒီးကွဲမုာ်ဝဲဒၣ် ပဒိၣ်လၢအထီၣ်သီတဖုအံၤ ပဒိၣ်လၢအထီၣ်သီတဖုအံၤဝံၤ အဝဲသ့ၣ်ကဘၣ်ဟ ဟ့ၣ်ခီက့ၤတၢ်မၤမူဒါလီၢ်လၤခဲလၢာ်ခဲဆ့လၢပဒိၣ်ကထီၣ်သီတဖုအံၤအစုပူၤ အဖျ့ကတၢၢ် မ့ၢ်မုၢ်ဃ့လီၤ 4 နၣ်ရံၣ်အဝံၤအလီၢ်ခံန့ၣ်လီၤ. ဟါခီ 6 နၣ်ရံၣ်ကဒီး, ဟါခီ 6 နၣ်ရံၣ်ဒီးတုၤလၢ 9 နၣ်ရံၣ်ကဒီးတခီန့ၣ် ပဒိၣ်လီၢ်လံၤတဖုအံၤဟဲထံၣ်လိာ်အသးအီၣ်သကိးအီသကိး မုၢ်လၢ်သးဖှံဒီးကတိၤဆၢဂ့ၤဆၢဝါ ကတိၤစံးဘျုးကတိၤဒိၣ်လီၤက့ၤအသး လၢတၢ်သးခု မ့ၢ်လၢအဝဲသ့ၣ်ပၢသကိးဘၣ်တၢ်ဒ်တၢ်ပၢတၢ်ပြးတၢ်ပာ်ပနီၣ်အသိးအနံၣ်လါ ပှဲၤထီၣ်ဝဲဂ့ၤဂ့ၤဒီးဝံၤဝဲဂ့ၤဂ့ၤဘၣ်ဘၣ် ဒီးတုၤလီၤဖဲမုၢ်နၤခီ 12 နၣ်ရံၣ်ကဒီးန့ၣ် အဝဲသ့ၣ်တမ့ၢ်လၢပဒိၣ်လၢၤဘၣ်, မ့ၢ်ပဒိၣ်လီၢ်လံၤတဖု လၢတၢ်ပၢတၢ်ပြးအဆၢကတီၢ်န့ၣ်လၢာ်လံအဃိန့ၣ်လီၤ. ဒီးမုၢ်နၤခီ 12 နၣ်ရံၣ်ဝံၤ နၣ်ရံၣ်ကလဲၤကဒီးဆူအမဲာ်ညါ 1 နၣ်ရံၣ် ဖဲအလဲၤဝဲတၢ်တချုးတုၤဒံးဘၣ် ဖဲတပနံးဒၣ်လဲာ်အဝဲလံန့ၣ် မ့ၢ်လံပဒိၣ်ထီၣ်သီအသီတဖုအကဘၣ်ထီၣ်ပၢတၢ်အတၢ်ဆၢကတီၢ်လံန့ၣ်လီၤ. အဃိဒီး NLD မၤဒီးတၢ်ဖးလၢလါနိၣ်ဝ့ဘၢၣ် ကဘၣ်ပၢမၤဝံၤက့ၤတၢ် ဒီးပဒိၣ်ထီၣ် ပဒိၣ်အသီ ကဘၣ်ထီၣ်ကတီၤအသး ခံလါအဆၢကတီၢ်စံးတၢ်န့ၣ်မ့ၢ်ဝဲလါ December ဒီးလါ January 31 သီ မုၢ်နၤခီ 12 နၣ်ရံၣ်န့ၣ်လီၤ. ဒီးနၣ်ရံၣ်နုာ်လီၤလၢလါ February 1 သီအပူၤတချုးပှဲၤထီၣ်ဒံး လၢအနၣ်ရံၣ်ဒံးဘၣ်န့ၣ် မ့ၢ်အီၤလဲၤဒီးအပျဲၢ်သ့ၣ်တဖၣ်န့ၣ် နုာ်လီၤတဖိဖီၣ်ဝဲ ပယီၤမုၢ်ပှၢ်ဒီး NLD အခိၣ်အနၢ်လၢအကါဒိၣ်သ့ၣ်တဖၣ် ဖဲဖီၣ်ဝဲအချၢန့ၣ် ဖီၣ်ကွံာ်ဝဲခဲလၢာ် ဖဲလၢတဖျါဆံမဲာ်အတီၢ်ပူၤ အန့ၣ် ပှၤလၢအဒိးန့ၢ်ဘၣ်တၢ်ကစီၣ်တဘျီဃီ ဃ့ၢ်တဲာ်သးဒ်သိးဒီး Doctor ဆၣ်ဆၣ်အသိးန့ၣ် ပူၤဖျဲးဝဲအိၣ်အါဂၤစ့ၢ်ကီးလီၤ. ဒီးမ့ၢ်အီၤလဲၤမၤတၢ်တခါအံၤန့ၣ် ကိးဝဲဒၣ်လၢ တၢ်ဂၢၢ်ဆူၣ်ဟံးဆူၣ်န့ၢ်ပဒိၣ်အတၢ်စိတၢ်ကမီၤ မ့ၢ်လၢမ့ၢ်အီၤလဲၤအပှၤဖျိထီၣ် ထံရူၢ်ကီၢ်သဲးစဲအံၤအကၠိလၢအကထိဒီးနၢ်ပၢၢ်သဲစးခဲလၢာ် ကူၣ်လိာ်လိာ်အသးအဃိ ဘၣ်မၤဝဲဖဲပဒိၣ်လီၢ်လံၤအဆၢကတီၢ်လၢာ်ဒီး ပဒိၣ်အသီတချုးလၢဆီလီၤအသးဝံၤဒံးဘၣ်အဆၢကတီၢ် ပဒိၣ်အသီ အန့ၣ် ပဒိၣ်တအိၣ်လၢၤဒီးပဒိၣ်တထီၣ်ဒံးအဆၢကတီၢ် လၢအဝဲသ့ၣ်ကကဲထီၣ်ဝဲဒၣ် လၢအဝဲသ့ၣ် ကကဲထီၣ်ဝဲဒၣ်ပဒိၣ်အသီတဖုန့ၣ် ကဘၣ်မ့ၢ်အဝဲသ့ၣ်န့ၣ်လီၤ. ဟံးန့ၢ်ဝဲအခီပညီဒ်န့ၣ်အဃိဒီး မ့ၢ်အီၤလဲၤမၤဝဲ မ့ၢ်အီၤလဲၤမၤဝဲ ဒီးဟံးဆူၣ်ပဒိၣ်အတၢ်စိတၢ်ကမီၤဖဲလါ အန့ၣ် ဖဲလါ February 1 သီစံးတၢ်န့ၣ် အခီပညီလီၤတံၢ်လီၤဆဲးန့ၣ် မ့ၢ်တၢ်အဝဲအံၤန့ၣ်လီၤ. လါ February 1 သီ တၢ်ဟံးဆူၣ်တၢ်စိတၢ်ကမီၤ ဝံၤဒီး အဝဲသ့ၣ်န့ၣ်ဘၣ်သးကဒီးဝဲဒၣ်လၢကယဲၢ်ထံကီၢ်လၢအအိၣ်လီၤခိၣ်ချၢဃ့ဃုာ်ဒီးအမဲရကၤသ့ၣ်တဖၣ်န့ၣ် ကပာ်ထီၣ်အီၤဒီးလၢပဒိၣ်လၢအဖိးသဲစးနထံၣ်ဧါ. အဃိန့ၣ် အမဲရကၤန့ၣ်တဲ အဝဲအတၢ်မၤန့ၣ် ဖီၣ်တံၢ်ကွံာ်ပဒိၣ် ဟံးဆူၣ်ကွံာ်ပဒိၣ်အတၢ်စိတၢ်ကမီၤ ပျိလီၤပဒိၣ်အပှၤလၢ န့ၣ်ဃီၣ်ပူၤဒီးမၤသံကွံာ်ပဒိၣ်အပှၤ ဒီး ပျိလီၤထံဖိကီၢ်ဖိလၢဃီၣ်ပူၤမၤသံကွံာ် ထံဖိကီၢ်ဖိသ့ၣ်တဖၣ်န့ၣ် ရိးရိးစိစိ အါအါဂီၢ်ဂီၢ် အါအါဂီၢ်ဂီၢ် မၤတၢ်အၢတၢ်သီလၢာ်အခၢပၢၢ်တုၤလၢပယီၤထီၣ်က့ၤတဘူၣ်ဘၣ်ဒၣ်လဲာ်. အဝဲသ့ၣ်အတၢ်မၤသ့ၣ်တဖၣ်န့ၣ် မ့ၢ်လၢ တဖီၣ်ဒီးပဝဲဒၣ်ပသဲစးဘၣ်အဃိ ပပာ်အီၤလၢပဒိၣ်လၢအဖိးသဲစးသ့ဝဲလဲၣ်. ပမ့ၢ်တမၤဃုာ်တဲဃုာ် အိၣ်ဒၣ်ပတၢ်ပအိၣ်ဒၣ်ပကျိာ်ပကျး ပအိၣ်မ့ၢ်သ့န့ၣ် ပကအိၣ်ဒၣ်တၢ်ဒ်န့ၣ်လီၤ. မ့ၢ်လၢ သဲစးအစိကမီၤဟ့ၣ်မူဟ့ၣ်ဒါပှၤပအိၣ်တသ့ဘၣ်အဃိ ပကဘၣ်မၤအီၤလၢတၢ်တမံၤမံၤန့ၣ် ဖဲပမၤသ့န့ၣ် ပကမၤအီၤလၢအကဲဘျုးလၢကီၢ်ပယီၤထံဖိကီၢ်ဖိဒီးကလုာ်ဒူၣ်ဖိ လၢအအိၣ်လၢကီၢ်ပယီၤပူၤအဂီၢ်အပူၤန့ၣ်ခဲလၢာ်လီၤ. ဒီးပကမၤအီၤလီၤ. ဒီးမ့ၢ်လၢ ပဝဲကညီကလုာ်လၢအအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် ဘၣ်ဟ့ၣ်တၢ်ဖးဘၣ်ဃးဒီးတၢ်ဃုထၢထီၣ် အန့ၣ်ကီၢ်ပယီၤပဒိၣ်လံအဃိန့ၣ်ဒီး ကနၢ်ပၢၢ်ဘၣ်ဝဲတၢ်ဃုထၢပဒိၣ်ဖိးသဲစးအသဲစးအဖုန့ၣ် တကဲတဝဲဒ်အလီၢ်အိၣ်ဝဲအသိးအဂ့ၢ်တခါအံၤန့ၣ်လီၤ. အမဲရကၤသုးအဝဲလီၢ်ခိၣ်သ့ၣ်တၢ်ဘျၢခိၣ်သ့ၣ်နီၣ်ဂံၢ် 1 အခီပညီ ပှၤလၢအသ့ၣ်ညါခူၣ်ထီၣ်အီၤ ပှၤလၢတသ့ၣ်ညါလဲၤခါကပၤအတၢ်ကစီၣ်အတၢ်ကစီၣ်အံၤ အသုတထီတလၢဝဲဒၣ်လၢပှၤဒိကနၣ်တၢ်ဖိအဂီၢ်တဂ့ၤဒီး ယကဘၣ်ဒိးပနီၣ်ကဒီးအီၤဖဲအံၤတတီၤကဒီးန့ၣ်လီၤ. ဝံသးစူၤလၢပှၤဒိကနၣ်တၢ်ဖိအဂီၢ်န့ၣ်ကထီ လၢအိၣ်တီၢ်လီၤတဲာ်က့ၤကဒီးသ့ၣ်တဖၣ်န့ၣ် ယကပစိာ်ကွဲးကဒီးအီၤမ့ၢ်ဝံၤန့ၣ် ယကပာ်ထီၣ်ကဒီးအီၤလၢတၢ်ကစီၣ်အပူၤ ဒ်အလီၢ်အိၣ်ဝဲအသိးန့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးဘၣ်သုဝဲဒီး subscribe ဒီးဆှၢဒုးနၢ်ဟူဘၣ်န့ၢ်သုသကိးလၢ အအိၣ်လၢတၢ်ပၢၢ်ဆၢအမူအဒါပူၤဃုာ်ဒီးကညီကလုာ်လၢအအိၣ်လၢကီၢ်ပယီၤပူၤလၢကနၢ်ဟူဘၣ်ဝဲဒီးကသ့ၣ်ညါဘၣ်ဝဲတၢ်ဖိးသဲစးအဂ့ၢ်စ့ၢ်ကီးန့ၣ်တက့ၢ်. အီၣ်ချၢၣ်သးကနၣ်ချံသီ ယတဲနၤကနၣ်မ့ၢ်ထံန့ၣ်အါဘျီလံနီၤ. ကၠီဝါကၠီဝါတၢ်သၣ်လီၤန့ၣ်လီၤ. တၢ်ဘၣ်ဆၢဘၣ်တီၢ်အတၢ်ဆၢကတီၢ်န့ၣ်ကဟဲ လၢတၢ်ဆၢကတီၢ်ဆၢပှၤဖီခိၣ် ပကဒိးန့ၢ်ဘၣ်က့ၤပကီၢ်မဲာ်ကျဲတဘိန့ၣ် မ့ၢ်ပကီၢ်ခိၣ်ဘၣ်အူကၠံစ့ပာ်န့ၢ်ပှၤန့ၣ်လီၤ. ကညီမိၢ်ဖိသးဘိဒီးပှၤဒိကနၣ်တၢ်ဖိခဲလၢာ်သ့ၣ်သု မ်သုဘၣ်မုာ်ထီဘိကိးနီၢ်ဂၤဒဲးန့ၣ်တက့ၢ်.